ဝါဒီခါ ဂီၤနံၤဟါလၢအဂ့ၤ FC လီၤအဲၣ်ဒိးပြံသးဒိၣ်တၢ်ဂ့ၤကိးဂၤကိးဂၤနီၤ, တနံၤညါဒီးပဟဲတိလၢသးလံနီၤ, ဘၣ်ဆၣ်တနံၤညါအံၤဝဲ ယကဟဲနဲၣ်ပၠးဝဲအဝဲ ယ FC နီၤ, ဒိတၢ်ဂီၤမူဒ်သိးလၢအဝဲအလီၤနံၤ, ဒ်သိးလၢတၢ်ဂီၤမူဝဲ ပကတဲဘၣ်ယၤအလီၤနံၤတစဲးတပြဲးဖိနီၤ, ကဲ, တတဲထီဘၣ်နီၤ, ကဲ လဲၤကွၢ်ဘၣ်သကိးလံဝဲ ပဒိတၢ်ဂီၤမူဒီး ပတၢ်အိၣ်သး ဒီးပတၢ်ဟူးတၢ်ဂဲၤမၤသးယဲလဲၣ်န့ၣ် ကဲ, ကလဲၤဘၣ်ကွၢ်ဘၣ်သကိးနီၤ. ကဲ တမူတကိးသ့ၣ် တနံၤညါအံၤဒီးဝဲ ပကဒိတၢ်ဂီၤမူလၢအလီၤနံၤန့ၣ်, အအံၤန့ၣ် ယစးလဲၤမုၣ်နီၤ, ယစးလဲၤမုၣ်နီၤ, ယစးလဲၤမုၣ်ဒီး လၢတၢ်တဂၤဒုးအဝဲ ယစးလဲၤမုၣ်အဝဲ ဖးဒိၣ်နီၤဝဲ, စးလဲၤမုၣ်ဖးဒိၣ်လၢအဝဲအမံၤဒိၣ်သၣ်ဒိၣ်, အအိၣ်လၢတီၤဖျါဒံး ဆီ YouTube ခရံာ်ဖိလီၤအဲၣ်ပူၤန့ၣ်နီၤ, အဝဲတၢ်တဂၤအံၤဒုး ဒ်သိးလၢ ဆီခရံာ်ဖိလီၤအဲၣ်ဒီး စးလဲၤဖိနီၤ, စးလဲၤဖိလၢပကကိးန့ၣ် အဝဲအိၣ်ဖျဲၣ်လီၤမးဒီး ဘၣ်ကိးစးလဲၤဖိလီၤ. မ့ၢ်လၢတဂၤအံၤအဝဲ လၢဆီ YouTube မူဒါ and စီၤဘီ comedy အပူၤန့ၣ်နီၤ ကဲအိၣ်သယံၤန့ၣ် တၢ်တဂၤလီၤနီၤ. အဝဲဒုး အဝဲဒ်သိးလၢ ဆီခရံာ်ဖိလီၤအဲၣ်အပူၤန့ၣ် အဝဲ စးလဲၤမုၣ်ဖိ ကၠွဲကလ့လီၤအဲၣ်နီၤ, ကၠွဲကလ့လီၤအဲၣ်နီၤ, တၢ်တဂၤအံၤလီၤနီၤ. ဝံၤဂၤဘျီန့ၣ် လၢဆီမူဒါ and စီၤဘီ comedy အပူၤန့ၣ် စးလဲၤလၢအကၠီကတၢၢ်န့ၣ် တၢ်တဂၤလီၤနီၤ, တၢ်တဂၤလီၤနီၤ. တမူတကိး ယတတဲဘၣ်နာ်က့ၤဘၣ်ဒီး ကသ့ၣ်ညါပာ်လၢညါလံန့ၣ်, မ့ၢ်တၢ်တဂၤဒ်ထံဆးလံဒီး မ့ၢ်အကၠီတပၤဒုး တမ့ၢ်ဘၣ်ယဲ အဝဲ တၢ်ဂီၤမူလၢကဘၣ်ဒိန့ၣ် နဝဲ နဝဲဒီးနဖိမုၣ်ခံဂၤဒီး နဖိမုၣ်န့ၣ်ဒီး ကစးဘၣ်နၤမး, အကစးနၤဒ်သိးလၢ ကလဲၤဃုပှဲၤဒၣ်လၢကါကျဲန့ၣ် တစဲးပှဲၤမး, တမ့ၢ်လဲၤထီၣ်လၢဘီကီးဘၣ်နီၤ, နဝဲ လဲၤဖဲတီၤဖျါဒ့ပူၤလီၤ, ခဲကိးဒီး ပလဲၤဖဲနဟီၣ်ကးဒ် ပပာ်ယၤဘၣ်, တဲကဘၣ်န့ၣ် နဝဲန့ၣ် နဘၣ်တဲယၤလဲၣ်, နဖိမုၣ်ခံဂၤန့ၣ် အကလဲၤပှဲၤဒၣ်လၢကါကျဲနီၤ, လဲၤပှဲၤဒီးယိၤကဲနီၤ, ယကဲယၤ နမ့ၢ်ကဲယၤကွၢ်လၢနတဲဘၣ်န့ၣ်နီၤ, လဲၤပှဲၤယကဲန့ၣ် လဲၤဒၣ်ဝဲပူၤဒုပူၤသၣ်ခါဒိၣ်အသီ, အဝဲ လဲၤဖဲလဲၣ်ဒုး ပဘၣ်လူၤဝဲအသးမး, ပဘၣ်အီၣ်ကၠဲစဲးဝဲလၢယိၤဃီနီၤ, နဘၣ်တဲယၤန့ၣ်, နကဘၣ်အီၣ်ကၠဲစဲး ကွၢ်လၢနတဲဘၣ် နတဲပျးအီၣ်ကဲဖိ တဲဒီး တဲတဘၣ်, ဒီးတၢ်ယၤန့ၣ် တဲတဘၣ်ယၤလဲၣ်, နကမၤတဲယၤလီၤ နတတဲဒၣ်, မ့မ့ၢ်ဘၣ်ဒီး နတဲတဘၣ် မတဲလၢဖုဖုန့ၣ်ဒီး, တဲဖဲဖုဖုန့ၣ်ဒီး, တဲစးကွၢ်နီတကွဲးဖိ ခါန့ၣ် အံၤတၢ်ခါန့ၣ် ပဒိၣ်ခွါ အဝဲဒ်သိးလၢ နၤဒီးယၤခံဂၤလဲၤလၢကါကျဲန့ၣ်န့ၣ်, ဒ်သိးလၢအဝဲ ဘၣ်ဘၣ်သ့ၣ်ဒီး ပကတိၤဟူဧါ မုၣ်ကနီၤဖိဂၤဂၤယၤန့ၣ်မ့ၢ်န့ၣ်, ဘၣ်ဘၣ်ဒီး ဖိသၣ်ခွါဘၣ်ယဲနီၤ, နဘၣ်တဲဆၢယၤ, ကွၢ်နတဲဆၢယၤဘၣ်နီၤ, နဟူဧါ, ကဲ, အဒိမး, ပတဲသးတဘၣ်ဘၣ် နၤဒီးယၤ ပကတဲဒ်အီၤမ့ၢ်ဧါ, ကဲ, ယမ့ၢ်တဲနၤတဲဆၢယၤဒ်အီၤနီၤ, အအံၤ အိၣ်ဖျဲၣ်, ဘၣ်ဘၣ်သ့ၣ် နၤဒီးယၤခံဂၤလဲၤလၢကါကျဲန့ၣ် ဘၣ်ဘၣ်ပတိၤဟူဧါ မုၣ်ကနီၤဖိဂၤသ့ခဲလၢာ်န့ၣ်, မုၣ်ကနီၤဖိမ့ၢ်ထံၣ်ကတဲလၢအကၠီဟီန့ၣ်, အတဲဒၣ်ဝဲမ့ၢ်ဧါ, တၢ်ပာ်ကၠီမ့ၢ်ကၠီဝဲဧါ, တၢ်ကွဲးယဲမုၣ်ကနီၤဖိဟးတၢ်ဆူၣ်မး, တဲနၤ တဲနၤ တဲနၤ, ယကတဲနသုဒ်လဲၣ် မုၣ်ကနီၤဖိသုခံဂၤဒီး နသုဟဲဖဲန့ၣ် ကွၢ်တၢ်လၢယအိၣ်နဟူဧါ, ကွၢ်တၢ်လၢယအိၣ်ဘျီန့ၣ် စးလဲၤခွါနီၤ, ယကဲစးလဲၤခွါန့ၣ် ယကကွၢ်နသု, နသုကွၢ်တၢ်လၢယအိၣ်ဘျီန့ၣ် အိၣ်မတုာ်ဖဲန့ၣ်ဒ်ဂီၤဒီး ကွၢ်တၢ်လၢယအိၣ်ဒ်ဂီၤလီၤနီၤ, ယဝဲဃီဒီး ခဲကိးယကစးနသုမး ယန့ၣ်မး, အဝဲ နသုဘၣ်တဲဆၢကဒါယၤဒ်လဲၣ်, ယစးနသုမကီး, ဝဲ နတဲတၢ်ဆူၣ်မး မ့ၢ်မတၤတဂၤဖိလံၤလဲၣ်မ့ၢ်ဧါ, နဘၣ်တဲယၤဒီး, မ့ၢ်မတၤတဂၤဖိလံၤဧါ ဘီသိၣ်ဖိဧါ ဝဲကျီၢ်ဖိဧါ ပနၢ်ဖိဧါ နဘၣ်ဆဲးဘၣ်ဃးလဲၣ်နဝဲ, နဘၣ်တဲယၤန့ၣ်နီၤ, ကဲ, ခီယၤ ဝဲလီၤန့ၣ် ပနၢ်ဖိတဲက့ၤယၤ တမ့ၢ်ဘၣ် ဒ်သိးလၢအဝဲ ဖိသၣ်မုၣ်ဖိန့ၣ် အဝဲတဲပၠးပှၤဝံၤယၤန့ၣ်ဘျီဒီး အဝဲတဲပှၤလံ, ပလီၤဂာ်ယၤန့ၣ်ယၤန့ၣ် ဘီသိၣ်သးကိဝဲမ့ၢ်ယၤ, ယကတဲနၤဒ်, အဝဲ အတဲပှၤလံ လီၤဂာ်ဘီသိၣ်သးကိဝဲန့ၣ် နဝဲ ဒ်သိးလၢနဆိကမိၣ်ဒ်လဲၣ်, နကဘၣ်တဲဆၢဝဲဒ်လဲၣ်န့ၣ်, ဘၣ်တဲဆၢနၤ, လီၤဂာ် ယဟီၣ်မးတကးလီၤဂာ်လၢကီၤလၤဝါဟီၣ်ဒံး ဘၣ်တဲယၤန့ၣ် ပကဘၣ်ဒံးဧါ, သ့ၣ်ညါဘၣ်သ့ၣ် တၢ်ယိၤဝဲအဟီၣ်ဘၣ်ထံၣ်ဘၣ်လံ လၢကီၤလၤဝါဟီၣ်ဘၣ်ထံၣ်ဘၣ် မ့ၢ်မၤဒ်န့ၣ် အတလိၤသးဘၣ်ဒ်ယၤ, မ့မ့ၢ်တဲလၢဝဲ လီၤဂာ်ယိၤဟီၣ်န့ၣ် သးကဝဲၤဟီၣ်န့ၣ် လီၤဂာ်လၢအဝဲ သးမံညီၤဆီဟီၣ်ကဲခဲလၢာ်ဝဲယၤ, တမ့ၢ်ဘၣ်, ကဲလံကဲလံ, ပတဲဘၣ်လံမ့ၢ်ယၤ, ဖိဒိၣ်ခွါတၢ်တဝီညါယၤ, အဝဲဒ်သိးလၢ တၢ်မုၣ်ပှၢ်န့ၣ်ယၤ, ယမ့ၢ်ကးဘၣ်နၤဝဲ ယကးနၤ အဒုးအိၣ်ဖဲလဲၣ်န့ၣ်ဝဲ နဘၣ်တဲဝဲအဒုးအိၣ်ဖဲလဲၣ်နီၤ, အဒုးအိၣ်ဖဲတၢ်ဖီခိၣ်နီၤ, တမ့ၢ်အိၣ်လၢကစၢၢ်ခိၣ်ဖးထီဝါနီၤ, အိၣ်သ့ၣ်ခံဝၣ်ခံတမ့ၢ်ဘၣ်နီၤ, နၢ်ပၢၢ်မ့ၢ်ယၤ, ဖိဒိၣ်ခွါတၢ်တဝီညါယၤ, အဝဲဒ်သိးလၢ တၢ်မုၣ်ပှၢ်န့ၣ်ယၤ, ယမ့ၢ်ကးဘၣ်နၤဝဲ ယကးနၤ အဒုးအိၣ်ဖဲလဲၣ်န့ၣ်ဝဲ နဘၣ်တဲဝဲအဒုးအိၣ်ဖဲလဲၣ်နီၤ, အဒုးအိၣ်ဖဲတၢ်ဖီခိၣ်နီၤ, တမ့ၢ်အိၣ်လၢကစၢၢ်ခိၣ်ဖးထီဝါနီၤ, အိၣ်သ့ၣ်ခံဝၣ်ခံတမ့ၢ်ဘၣ်နီၤ, နၢ်ပၢၢ်မ့ၢ်ယၤ, မုၢ်ဂၤ နမၤမတၤလဲၣ်, ယနၢ်ဟူဝဲပှၤတဲဝဲ နဖိမုၣ်ကနီၤအိၣ်လွံၢ်ဂၤယဲၢ်ဂၤယၤမ့ၢ်ဧါ, ဝ့ၢ် သးပ့ၤနီၣ်တၢ်လဲၣ်, တဲတၢ်တဘၣ်ဒီး, အိၣ်ကီးကီးနထံၣ်လီၤ. ဒီး တၢ်ပိၢ်တၢ်တဲလဲၣ် နတဲကဘၣ်ဝဲတယဲၢ်, သးပှၢ်ခိၣ်ဝါလံ, နတဲတၢ်တဘၣ်လၢနဝဲ, ဒုးထူလၢနမိၢ်သးဂဲၤအီၤဒံး, တၢ်ကၠီန့ၣ်သ့ၣ်နမၤသ့နီၤ. ဒီးပဒိတၢ်ဂီၤမူဒိဒီး နတဲကကၢ်န့ၣ်ဒီး, တဲယီယီယံၤဒီး, ပှၤသ့ၣ်ဂၤမ့ၢ်နၢ်ဟူဒီး ပမဲာ်ဆှးဝဲဒီး, တဲတၢ်ကၠီန့ၣ်က့ၤဒီး ပသးပှၢ်န့ၣ်က့ၤဒီး ပဂဲၤ YouTube န့ၣ်က့ၤ မ့ၢ်အကမၣ်မတၤလံလဲၣ်, လဲၤဆါမတၤဂၤခံပူၤလီၤ. အကဲထီၣ်အံၤအဝဲဒီး နဖိနလံၤဟဲက့ၤလံ မ့ၢ်အိၣ်ခိးဝဲဖဲနီၤ, ခဲကိးပခဲ က့ၤလီၤဒိလၢလၢ်ဝံၤဒီး ပဟဲထီၣ်ဒိကဒါထံၣ်နီၤ, ဒီးနဖိနလံၤဟးနီတပူၤက့ၤအီၤ, တဂၤဘၣ်ကိးလၢမုၢ်ထီၣ်မုၢ်နုာ် တဂၤလၢဘီကိးလၢအမဲရကၤ, နဆိကမိၣ် ဒီးတၢ်ကိၢ်ယၤယွဲသးတဂ့ၤဘၣ်. သးတဂ့ၤ သးတဂ့ၤယဲဘၣ်လီၤ. နကနၢ်ဟူဒံးကွၢ်, တဲလံ သးဂ့ၤယွဲဒီး ဆီၣ်ကွၢ်နၤတၢ်လီၤ, ဘၣ်ဆၣ်ဒီးပဝဲဒုး ပတဲယၤန့ၣ်လီၤ ပသးဂ့ၤ, ပသးထီကဒါ, အိၣ်ခိးဝဲတထံၣ်ဖိလီၤနီၤ, အိၣ်ခိးကဲမ့ၢ်ယၤ အိၣ်ခိးမ့ၢ်နၤ လိၣ်မုၢ်ဂီၤလံ ဘၣ်မခါအံၤဒီး, ဒီးအိၣ်ဒီးပတၢ်အိၣ်တဂၤန့ၣ် နဆိကမိၣ်မတၤလဲၣ် ဘၣ်ဖီမ့ၤဖီထံ, တကျၢၤအီၤ, တဲနၤအဲၣ်မး အဲၣ်မး တအဲၣ်မး, နကွၢ်လံ, မ့ၢ်အဲၣ်မး, ကအဲၣ်မးကလဲၣ်, နဆိကမိၣ်တၢ်သးပှၢ်လံန့ၣ် နကီၢ်ကးဒီး မၤထံကီၢ်န့ၣ် အဝဲအသုးတိၤကထီၣ်နတကျၢၤ, ဒီးယလဲၤတၢ်မ့ၢ်အဲၣ်မ့ၢ်ဝဲ, မ့ၢ်ဝဲဂၤဘၣ်န့ၣ်, လိၣ်တဲဆီယၤန့ၣ် လိၣ်တဲဖုအသးဘၣ်, နဆိကမိၣ်ယၤ, ပယီၤကွဲးကလ့မိၢ်န့ၣ်, ကလ့မိၢ်ကလ့မၤသ့ၣ်ညါ မိၢ်မိၢ်အဲၣ်ဝဲလံဒီး နအဲၣ်ဒီးနအဲၣ်ဒီး နလိၣ်ဆီယၤနီတစဲးဘၣ် ယသ့ၣ်ညါမိၢ်မိၢ်သးလၢလံနဟူဧါ, အိၣ်ခိးယၤဖဲ အိၣ်ခိးယၤ ပကလဲၤလီၤဒိ မ့ၢ်ဟဲက့ၤထီၣ်ဒိန့ၣ်နဟူဧါ, အအံၤဖိဒိၣ်ခွါ အဝဲဘၣ်ကဒါနၤတယၤနီၤ, ဘၣ်ဆၣ်ဒီးအဝဲအံၤ ထဲတဖျၢၣ်န့ၣ်တယၤ, ထဲတဖျၢၣ်န့ၣ် အဝဲလဲၤဘ့ယၤသ့ၣ်လၣ်ပှဲၤပှဲၤပူၤန့ၣ်နီၤ, အဝဲ ယမ့ၢ်တဲလဲၤဘ့သ့ၣ်လၣ်ပှဲၤပှဲၤပူၤန့ၣ် အဝဲနဘၣ်ကးကမၤမတၤဒ်တရၣ်, အီကၢ်ဂ့ၤ ယကတဲဘၣ်နၤယၤန့ၣ်မး, နကးနက့ၤထီကလီၤ ခဲကိးနထံၣ်ဝဲလီၤ ယကတဲနၤယၤန့ၣ်မး, ဘၣ်ဆၣ်ဒီးအဝဲ တၢ်ခဲလၢာ်န့ၣ် အဝဲပကလဲၤကူၣ်ဝဲပှၤဖိမုၣ်ဒီး ပကမၤဒ်ယၤ, ဆူလီၤပူၤလဲၤသ့ၣ်လၣ်မ့ၢ်ဧါ, ပှၤကွံာ်ကမၤလဲၤစ့တပီၢ်ဖိနီၤ, မ့ၢ်ကန့ၣ် မ့ၢ်သ့မးယိၤနလဲၤဘ့ဆိယၤသ့ၣ်လၣ်က့နီၤ, OK နီၤ, တဲနီၤ. ပှၤသးပှၢ်သံဒီးအကၠွသံန့ၣ် ဘ့ၣ်တၢ်ဘ့ၣ်ကုလီၤဂာ် တလါခံဒီး ဘ့ၣ်သွံးနါသွံးလၢလံ, မ့ၢ်ဟးကံၣ်သ့ၣ်လၣ်ဝဲလၣ် ဆိကမိၣ်တၢ်မုာ်ဟါ, ဒိၣ်တၢ်ပိာ်ခွါယဲတဂ့ၤဂ့ၤယ့ၢ်ဘၣ်ဒီး သးပှၢ်အိၣ်လၢကသံအီၤဒီး မ့ၢ်ဟဲကံၣ်ဒၣ် ဟးကအဲၣ်မုၣ်ကနီၤညါဘီဘီညါဘီဘီ မ့ၢ်ယၤဒီး ပှၤမ့ၢ်အီၣ်ကီၢ်ယၤယဲဒီး ယလဲၤဖုသံလီၤသးလၢထံကျိပူၤအသးလီၤ, အိၣ်မူမၤပ့ၢ်လၢၤဘၣ်. အဒိယၤဖိဒိၣ်ခွါဒီး အဝဲသ့ၣ်လၣ်တခါယၤယၤ, ဆိကမိၣ်တၢ်မုၣ်ပှၢ်န့ၣ် အဝဲတဲတၢ်လဲၣ်လဲၣ်န့ၣ်ဒ်ယၤ, အဝဲယကမၤတစ့တပီၢ်, အိၣ်ဒၣ်ဖဲသ့ၣ်လၣ်ခိၣ်မ့ၢ်ဧါ, ယလဲၤအိးထီၣ်ဝဲ တၢ်ဒုးခိၣ်ကဂၤန့ၣ် ယကနဲၣ်ဖျါထီၣ်ဝဲစ့တပီၢ်တဘ့ၣ်နီၤ, ဘၣ်ဆၣ်လၢအပှဲၤပူၤပူၤ ယကတဲယၤန့ၣ်မး, ယကတဲယၤန့ၣ်ဝံၤဘျီဒီး အဝဲမ့ၢ်ထံၣ်လီၤဝဲစ့တထၢၣ်ပူၤဒီး ယဆိကမိၣ်န့ၣ်န့ၣ်, အသးဒီးကဘၣ်ဆီပလဲအသးမးမ့ၢ်ဧါ, အသးမ့ၢ်ဆီပလဲသးဝဲဒီး မ့ၢ်အိၣ်လီၢ်လီၤဒီး အီၣ်ကိၢ်ဘၣ်မ့ၢ်ဧါ.